ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢဒုၣ်နၢဒါန့ၣ် မ့ၢ်ဒၣ်ယၤဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးတနံၤညါန့ၣ် ယသးအိၣ်ဟဲဖးဒီးဒုးနၢ်ဟူ ပှၤကလုာ်ကညီဖိ ဘၣ်ဃးဒီး ကီၢ်သူလ့ၤအမုၢ်နံၤပှဲၤထီၣ်ဝဲဒၣ် 73 ဝီတဝီ, ဒီးလံာ်ဟ့ၣ်ယုၢ်အဝဲန့ၣ် ဘၣ်တၢ်ဆှၢလီၤလၢအမ့ၢ်ဝဲဒၣ် သုးကျၢၤဒိၣ်စိ စီၤမူတူစ့ဖိန့ၣ်လီၤ. ဒီးပကရၢခိၣ် ဖုမူတူအလံာ်ဟ့ၣ်ယုၢ်ဆူ ကီၢ်သူလ့ၤအမုၢ်နံၤပှဲၤထီၣ်ဝဲဒၣ် 73 ဝီတဝီန့ၣ် မ့ၢ်ဝဲဒၣ်ဒ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ကီၢ်သူလ့ၤ, KNU ကညီဒီကလုာ်စၢဖှိၣ်ကရၢ ကရၢခိၣ် သုးကျၢၤဒိၣ်စိ စီၤမူတူစ့ဖိ အလံာ်ဟ့ၣ်ယုၢ်ဆူ ကီၢ်သူလ့ၤအမုၢ်နံၤ ပှဲၤထီၣ် 73 ဝီတဝီ, 2 သီ လါယူၤ 14 သီ 2022 နံၣ်. အဲကလုာ်ခိၣ်နၢ်သိၣ်ဒူ ဒီးကညီဖိခဲလၢာ်သ့ၣ်သုဧၢ, တနံၤအံၤ မ့ၢ်ဝဲလါယူၤ 14 သီ ကီၢ်သူလ့ၤအမုၢ်နံၤန့ၣ်လီၤ. ဖဲလါယူၤ 14 သီ 1949 နံၣ် ခိၣ်နၢ်ပဒိၣ်ပပှၢ် ဒီးခိၣ်နၢ်သိၣ်ဒူတဖၣ် အတၢ်အိၣ်ဖှိၣ်လၢ ဘၣ်တၢ်မၤအီၤဖဲ ဝ့ၢ်တီအူန့ၣ်လီၤ. တၢ်အိၣ်ဖှိၣ်အံၤအပူၤ ပဲာ်ထံနီၤဖး ဒီးခံကွၢ်စိကွၢ်က့ၤဝဲ ကညီကလုာ်အတၢ်ပၢၢ်ဆၢ တၢ်အိၣ်သးဝံၣ် ထံၣ်ဝဲလၢ တၢ်ကဘၣ်ဒုးအိၣ်ထီၣ်ကီၢ်သူလ့ၤပဒိၣ် ဒီးဆီလီၤမၤဘၣ်က့ၤတၢ်ပၢတၢ်ပြးအဃိ ကီၢ်သူလ့ၤပဒိၣ်အက့ၢ်အဂီၤ တၢ်သူၣ်ထီၣ်ဆီလီၤအိၣ်ထီၣ်ဝဲန့ၣ်လီၤ. ဒ်န့ၣ်အသိး မုၢ်နံၤအံၤန့ၣ် ကိးဝဲလၢကီၢ်သူလ့ၤအမုၢ်နံၤန့ၣ်လီၤ. လၢန့ၣ်အမဲာ်ညါ ခိၣ်နၢ်တဖၣ်ထံၣ်ဝဲလၢ ကီၢ်သူလ့ၤပဒိၣ်အမုၢ်နံၤအံၤ အလီၢ်အိၣ်လၢ တၢ်ကြၢးသ့ၣ်နီၣ်ဒီးမၤလၤကပီၤ တုၤဖိစိၤလံၤစိၤအဃိ ကဲထီၣ်ဝဲစံၣ်စိၤနုာ်မုၢ်နံၤတနံၤန့ၣ်လီၤ. ကီၢ်သူလ့ၤအမုၢ်နံၤအံၤန့ၣ် ပကထံၣ်ဘၣ် တၢ်စံၣ်စိၤတဲစိၤအမ့ၢ်အတီ လၢခိၣ်ညၣ်လၢညါတဖၣ် လဲၤခီဖျိတ့ၢ်ဝဲန့ၣ်လီၤ. အဂ့ၢ်ဒ်အံၤ, စးထီၣ်ဖဲ ကညီဖိတဖၣ်နုာ်လီၤဝဲဆူ စုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် ကညီဖိတဖၣ် မၤန့ၢ်ဝဲ ဝ့ၢ်တဝ့ၢ်ဝံၤတဝ့ၢ်န့ၣ်လီၤ. သနာ်က့ မ့မ့ၢ်လၢတၢ်ပၢဆှၢရဲၣ်ကျဲၤ ကမျၢၢ်ဂ့ၢ်ဝီဒီး ခူဧိၤဝ့ၢ်ဧိၤန့ၣ် တၢ်ဂံၢ်စၢ်ဘါစၢ်အိၣ်ဝဲအါမးလီၤ. ဒ်ပဒိၣ်တဖုအသိး တၢ်နဲၣ်လီၤလၢဘၣ်ထွဲဒီးတၢ်ပၢတၢ်ဆှၢ ကမျၢၢ်ဂ့ၢ်ဝီန့ၣ် တအိၣ်နီတမံၤဘၣ်. ထံဖိကီၢ်ဖိကမျၢၢ်ဒီး ခိၣ်နၢ်တနီၤ ဃ့ထီၣ်ဝဲလၢ တၢ်ကဆှၢလီၤန့ၢ်အီၤ ခိၣ်နၢ်ပဒိၣ်ပပှၢ် လၢကပၢဆှၢရဲၣ်ကျဲၤဝဲ ခူဧိၤဝ့ၢ်ဧိၤ ဒီးကမျၢၢ်ဂ့ၢ်ဝီ ဘၣ်ဆၣ်တၢ်မၤလၢပှဲၤန့ၢ်အီၤတန့ၢ်ဘၣ်. ခိၣ်နၢ်တနီၤ ထံၣ်ဝဲလၢ တၢ်လိၣ်ဘၣ်တမံၤအံၤ မ့ၢ်ဂ့ၢ်ဂီၢ်အူအတၢ်လိၣ်ဘၣ်အဃိ ဖဲ 1949 နံၣ် လါယူၤ 14 သီအနံၤန့ၣ် ကိးဝဲဂ့ၢ်ဂီၢ်အူတၢ်အိၣ်ဖှိၣ်ဖဲ ဝ့ၢ်တီအူဒီး တနံၤဃီန့ၣ် ဒုးအိၣ်ထီၣ်ဝဲကီၢ်သူလ့ၤပဒိၣ် ဒီးကိးဝဲလၢကီၢ်သူလ့ၤအမုၢ်နံၤန့ၣ်လီၤ. ဒ်န့ၣ်အသိး ကီၢ်ခိၣ်စီၤဘးအူကၠံဒီး ခိၣ်နၢ်အဒိၣ်အထီတနီၤ ထံၣ်ဝဲလၢ တၢ်ဘှီဘၣ်မၤဂ့ၤထီၣ်က့ၤ KNU ကညီဒီကလုာ်စၢဖှိၣ်ကရၢအတၢ်ပၢတၢ်ပြး ဃုာ်ဒီးကညီဒီကလုာ်ဂၢၤသးကရၢ KNDO န့ၣ် မ့ၢ်တၢ်လၢအလီၢ်အိၣ်ဝဲလီၤ. အဃိ ဖဲ 1950 နံၣ် လါယူၤလံ 17 သီ တုၤလၢ 19 သီန့ၣ် ကီၢ်ခိၣ်စီၤဘးအူကၠံ တီခိၣ်ရိၣ်မဲဒီး ရဲၣ်ကျဲၤဒီးကိးဝဲခီၣ်ကၠဲၣ် လၢဘၣ်တၢ်သ့ၣ်ညါအီၤ ဒ်အမ့ၢ်ဖၣ်ပူၣ်ခီၣ်ကၠဲၣ်န့ၣ်လီၤ. ဖဲလၢတၢ်အိၣ်ဖှိၣ်အံၤအပူၤန့ၣ် သုးကျၢၤစဲက့ၤ ဆှၢနုာ်ဝဲလၢ တၢ်ကမၤဂ့ၤထီၣ်က့ၤ KNU အတၢ်သူၣ်ထီၣ်ဆီလီၤန့ၣ်လီၤ. သုးကျၢၤမ့မီၢ်တခီ ဆှၢနုာ်ဝဲလၢ တၢ်ကဘၣ်ဘှီမၤဂ့ၤထီၣ်က့ၤ သုးမုၢ်ဒိၣ်, ဒီးမ့မ့ၢ် ပဒိၣ်ရီလံာ်ဖိကံန့ၣ် ဆှၢနုာ်ဝဲလၢ တၢ်ကဘၣ်မၤဂ့ၤထီၣ်တၢ်ပၢတၢ်ပြးတဖၣ်န့ၣ်လီၤ. ဘၣ်ဆၣ် ခိၣ်နၢ်တနီၤကတိၤထီဒါဝဲဒီး လၢခံကတၢၢ်န့ၣ် ခီၣ်ကၠဲၣ်အတၢ်ပညိၣ်ကွၢ်စိ လၢတၢ်ကမၤဂ့ၤထီၣ်က့ၤ KNU အတၢ်သူၣ်ထီၣ်ဆီလီၤ ဒီးမၤဂ့ၤထီၣ်က့ၤတၢ်ပၢတၢ်ပြး ဒီးတၢ်ပၢဆှၢကမျၢၢ်ဂ့ၢ်ဝီန့ၣ် တလၢထီၣ်ပှဲၤထီၣ်လၢၤဝဲဘၣ်. စိၤဖဲန့ၣ်အဆၢကတီၢ်န့ၣ် တၢ်ဆိကမိၣ်အိၣ်စ့ၢ်ကီးဝဲတမံၤ လၢစုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် အလီၢ်တအိၣ်လၢ တၢ်ကဘၣ်မၤအါထီၣ်တၢ်ပၢတၢ်ပြးအတၢ်ဖံးတၢ်မၤ, ဒီးတၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီအတၢ်ဖံးတၢ်မၤတဖၣ်ဘၣ်. စုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် တၢ်ကပၢဆှၢရဲၣ်ကျဲၤအီၤဒ်ထံကီၢ်တဘ့ၣ်အသိးတသ့ဘၣ်. အဃိ တၢ်မ့ၢ်မၤအါထီၣ်တၢ်ပၢတၢ်ပြး ဒီးတၢ်ပၢဆှၢရဲၣ်ကျဲၤကမျၢၢ်ဂ့ၢ်ဝီန့ၣ် တၢ်ဝံတၢ်ယိာ်ကအါထီၣ်ဝဲ, ဒီးစုကဝဲၤတၢ်ပၢၢ်ဆၢမၤနၢၤတၢ်ချ့ချ့တသ့ဘၣ်. အဃိ တၢ်ကဘၣ်ဟ့ၣ်လီၤတၢ်စိတၢ်ကမီၤခဲလၢာ်ဆူသုးအစုပူၤန့ၣ်လီၤ. လၢတၢ်အံၤအဃိ သူၣ်ထီၣ်ဝဲသုအတၢ်စိတၢ်ကမီၤ ဒီးသုအတၢ်ပၢတၢ်ပြးလီၤ. တၢ်အံၤအဖီခိၣ် ကီၢ်ခိၣ်စီၤဘးအူကၠံ လၢအမ့ၢ်ဝဲဒၣ်ကီၢ်ခိၣ် လၢကဘၣ်ဟံးစုနဲၣ်ကျဲဝဲသုးဂ့ၢ်ဝီတဂၤဒၣ်လဲာ် မၤတၢ်တသ့တၢ်နီတမံၤလၢၤဘၣ်. ကယဲၢ်ပှၤလၢအတီခိၣ်ရိၣ်မဲတၢ်ခဲလၢာ်န့ၣ် ဟ့ၣ်ဝဲသုးအလီၢ်အလၤ, ဒီးကယဲၢ်တၢ်စိတၢ်ကမီၤခဲလၢာ်န့ၣ် ပာ်ဝဲလၢသုးအစုပူၤ, သူၣ်ထီၣ်ဝဲသုးအတၢ်စိတၢ်ကမီၤဒီးသုးအတၢ်ဒိၣ်စိန့ၣ်လီၤ. ဖဲလၢတၢ်စိတၢ်ကမီၤအိၣ်က့ၤဝဲလၢသုးအစုပူၤန့ၣ် သုးခိၣ်သုးနၢ်တနီၤ အတၢ်ကူၣ်လိာ်တၢၣ်ပီၣ်တၢ်ဒီး သုးခိၣ်သုးနၢ်အဒိၣ်အထီတဖၣ်ဒၣ်လဲာ် တအိၣ်ဝဲလၢၤဘၣ်. ကွၢ်အံၣ်ကွၢ်ဆံးက့ၤ အသုးခိၣ်သုးနၢ် ဒီးအပဒိၣ်ပပှၢ်တဖၣ်လီၤ. တတူၢ်လိာ်ဝဲ ထံရူၢ်ကီၢ်သဲးအတၢ်နဲၣ်ကျဲလၢၤဘၣ်. လၢခံကတၢၢ်န့ၣ် တၢ်ဃုနီၢ်ကစၢ်ဒၣ်လဲာ်အဘျုးတဖၣ်အိၣ်ထီၣ်ဝဲဒီး တၢ်မၤထီဒါထံဖိကီၢ်ဖိကမျၢၢ် အတၢ်ခွဲးတၢ်ယာ်တဖၣ် ပိာ်ထွဲထီၣ်အခံလီၤ. ထံဖိကီၢ်ဖိကမျၢၢ်ဒီးခိၣ်နၢ်တနီၤ အသးဟးဂီၤ လီၤစၢ်ကွံာ်ဝဲဒီး ပာ်တ့ၢ်ကွံာ် တၢ်ပၢၢ်ဆၢအတၢ်ဖံးတၢ်မၤန့ၣ် အိၣ်ထီၣ်ဝဲန့ၣ်လီၤ. အဲကလုာ်ခိၣ်နၢ်သူၣ်ဒူ ဒီးကညီဖိခဲလၢာ်သ့ၣ်သုဧၢ, ကညီတၢ်ပၢၢ်ဆၢအတၢ်စံၣ်စိၤတဲစိၤ လၢအဘၣ်ထွဲဒီးကီၢ်သူလ့ၤအမုၢ်နံၤ လၢအမ့ၢ်တၢ်ဂဲၤလိာ်လၢတၢ်သူၣ်ထီၣ်ဆီလီၤ ဒီးမၤဂ့ၤထီၣ်က့ၤ ကီၢ်သူလ့ၤအတၢ်ပၢတၢ်ပြးအံၤ ဒုးသ့ၣ်နီၣ်ထီၣ်က့ၤပှၤလၢတၢ်ဂ့ၢ်ခံမံၤလၢအကါဒိၣ်ဝဲန့ၣ်လီၤ. တၢတမံၤန့ၣ် မ့ၢ်ထံရူၢ်ကီၢ်သဲးအတၢ်ဟံးစုနဲၣ်ကျဲ, ဒီးခံမံၤတမံၤန့ၣ် မ့ၢ်တၢ်သ့ပၢဆှၢထံဖိကီၢ်ဖိ ဒီးကမျၢၢ်ဂ့ၢ်ဝီန့ၣ်လီၤ. ပှၤလၢဖီၣ်တၢ်စုကဝဲၤတဖၣ် မ့ၢ်တတူၢ်လိာ်ဝဲ ထံရူၢ်ကီၢ်သဲးအတၢ်နဲၣ်ကျဲလၢသၢပျၢၤ, ကဲထီၣ်က့ၤ ပှၤလၢအထီဒါထံဖိကီၢ်ဖိ ဒီးဒိးန့ၢ်က့ၤထံဖိကီၢ်ဖိ အတၢ်ထီၣ်ဆှဲမၤစၢၤတသ့လၢၤဘၣ်. ဒ်န့ၣ်အသိး တၢ်သ့တၢ်ဘၣ် လၢတၢ်သ့ပၢဆှၢကမျၢၢ်ဂ့ၢ်ဝီမ့ၢ်တအိၣ်ဒီး ပှၤပၢဆှၢတၢ်ဖိသ့ၣ်တဖၣ်န့ၣ် တၢ်ပၢၢ်ဆၢမၤနၢၤတၢ်တသ့စ့ၢ်ကီးဘၣ်. ပှၤပၢၢ်ဆၢတၢ်ဖိလၢထံကီၢ်တနီၤ ဖဲလၢတၢ်ပၢၢ်ဆၢအဆၢကတီၢ်န့ၣ် ဒိးန့ၢ်ဘၣ်ဝဲဒၣ်ထံဖိကီၢ်ဖိကမျၢၢ် အတၢ်ဆီၣ်ထွဲမၤစၢၤအဂ့ၤကတၢၢ်လီၤ. ဘၣ်ဆၣ်ဒီး တုၤမၤနၢၤတၢ်ဒီး နုာ်လီၤက့ၤဆူ ပဒိၣ်ပပှၢ်အတၢ်မၤအပူၤ လၢတၢ်ပၢဆှၢကမျၢၢ်ဂ့ၢ်ဝီအစုပူၤန့ၣ် ကမျၢၢ်တတူၢ်လိာ်အီၤလၢၤဘၣ်. အဃိ ကီၢ်သူလ့ၤအမုၢ်နံၤ လၢအမ့ၢ်တၢ်သူၣ်ထီၣ်ဆီလီၤကီၢ်သူလ့ၤပဒိၣ်အမုၢ်နံၤအံၤ ဒုးသ့ၣ်နီၣ်ထီၣ်က့ၤပှၤလၢ ဖဲလၢတၢ်ပၢၢ်ဆၢအဆၢကတီၢ်ဒၣ်လဲာ်န့ၣ် ပတကြၢးသးပ့ၤနီၣ်ထံရူၢ်ကီၢ်သဲး တၢ်ဟံးစုနဲၣ်ကျဲ တၢ်ပၢဆှၢကမျၢၢ်ဂ့ၢ်ဝီဒီး တၢ်ကတီၤစိသူၣ်ဘီၣ်သးစၢ်တဖၣ် လၢခါဆူညါတၢ်ကဲခိၣ်ကဲနၢ်အပူၤဘၣ်. ဒ်သိးအတၢ်လဲၤထီၣ်လဲၤထီအိၣ်ဝဲအသိးန့ၣ် မ်ပကဃုထံၣ်သ့ၣ်ညါ ဒီးမၤနၢ်ပၢၢ်ပသး လၢထံရူၢ်ကီၢ်သဲးတၢ်လဲလိာ် လၢတၢ်ပၢဆှၢကမျၢၢ်ဂ့ၢ်ဝီ ဒီးတၢ်ကတီၤစိ ပပှၤသူၣ်ဘီၣ်သးစၢ်တဖၣ် လၢခါဆူညါ တၢ်စံၣ်ညီၣ်ဒီးပၢဆှၢရဲၣ်ကျဲၤသကိး ပဘူၣ်ပတီၢ်လၢပနီၢ်ကစၢ်ဒၣ်ဝဲန့ၣ်တက့ၢ်. တၢ်ဘျုးကရၢခိၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး အဝဲအံၤမ့ၢ်ဝဲဒၣ် လံာ်ဟ့ၣ်ယုၢ်လၢ ပကီၢ်သူလ့ၤအမုၢ်နံၤပှဲၤထီၣ်ဝဲဒၣ် 73 ဝီတဝီ, ဒီးဘၣ်တၢ်ဆှၢလီၤလၢပဖုမူတူၣ်ဆှၢလီၤဝဲဒီး ယဲဟံးန့ၢ်ဖးတၢ်ဒီး ယဒီပုၢ်ဝဲၢ်လၢအဖးလံာ်ဖးလဲၢ် မ့တမုာ်ဘၣ်သ့ၣ်တဖၣ်ဒီး နုာ်လီၤဒိကနၣ်သ့စ့ၢ်ကီးဝဲဒၣ်န့ၣ်လီၤ. လၢခံကတၢၢ်န့ၣ် မ်တၢ်တံတၢ်တီကစၢ်, ကစၢ်ယွၤကဆိၣ်ဂ့ၤဘၣ် ယပှၤကလုာ်ကညီဖိ တုၤလၢပတုၤလၢတၢ်မၤနၢၤဖီတၢၣ်တစုန့ၣ်တက့ၢ်.